ကလဲၤဖးကွၢ် ဘၣ်ဃးလၢစီၤယိၤပၤအသကိးကတိၤတၢ်ဒီးအဂ့ၢ်အကျိၤ, ကတိၤတၢ်ဒီးမ့ၢ်မနုၤတမံၤလဲၣ်. ပှၤတၢတဂၤကတိၤတၢ်ဒီးအီၤဒ်အံၤလီၤ. ဒီးပှၤတ့ၢ်မၤဖိ, စီၤအလံၤစဖးစး, စီၤအလံၤဖးစး, ပှၤတ့ၢ်မၤဖိစီၤအလံၤဖးစး ကတိၤထီၣ်တၢ်ဒီးစံးဝဲဒၣ်, တၢ်မ့ၢ်ကတိၤကွၢ်တၢ်ကတိၤတထံၣ်ဒီးနၤ, ဒီးနသးကကိၢ်စ့ၢ်ကီးဧါ. နသးကကိၢ်စ့ၢ်ကီးဧါ. ဒီးမ့ၢ်မတၤကိးအသးဒ်သိးအသုတကတိၤတၢ်တဂ့ၤကသ့တဂၤလဲၣ်. ပကတဲ မ့ၢ်မတၤလၢကိးအသးလၢ တကတိၤတၢ်ဘၣ်, ယတကတိၤတၢ်ဘၣ်. မုၢ်မဆါတနံၤညါ ပမ့ၢ်ဘၣ်တဲတီတီလိၤလိၤန့ၣ် ပမ့ၢ်အိၣ်ဖှိၣ်လၢတၢ်အိၣ်ဖှိၣ်ပူၤန့ၣ် ပတကတိၤတၢ်ဘၣ်. အိၣ်ကန့ၣ်တကလုာ်မးနီၤ, ပအိၣ်လဲၤကနၣ်တၢ်ကန့ၣ် ဘၣ်ဆၣ်ပကိးသးတကဲဘၣ်. ဒ်န့ၣ်အသိးနီၤ, ဖဲအံၤန့ၣ် အဝဲ ကွၢ်ကွၢ်, နသိၣ်က့ၤလံပှၤအါဂၤလံ, စီၤယိၤပၤန့ၣ်သိၣ်ပှၤအါဂၤမး, ဒီးနဒုးဆူၣ်ထီၣ်လံပှၤလၢအစုစးလီၤ. ပှၤလၢအစုစးန့ၣ်စ့ၢ်ကီး နဒုးဆူၣ်ထီၣ်လံ. နတၢ်ကတိၤဒုးဂဲၤဆၢထၢၣ်လံပှၤလၢအကလီၤဃံၤ, ပှၤလၢအကလီၤဃံၤသ့ၣ်တဖၣ် နတၢ်ကတိၤန့ၣ် ဒုးဂဲၤဆၢထၢၣ်ဝဲဒၣ်နီၤ. ဖးက့ၤညါနီၤ စီၤယိၤပၤတၢ်ဖံးတၢ်မၤနီၤ. ဒီးနမၤဆူၣ်ထီၣ်လံပှၤအခီၣ်လ့ၢ်ခိၣ်လၢအကချံးလီၤန့ၣ်လီၤ, အကချံးလီၤန့ၣ်လီၤ. ဒီးပှၤလၢပကတဲအခီၣ်လ့ၢ်ခိၣ်ကချံးလီၤန့ၣ် နမၤဆူၣ်ထီၣ်စ့ၢ်ကီး တဲဒၣ်နီၤ. မ့မ့ၢ်ခဲကနံၣ်အံၤ တၢ်ဟဲဘၣ်နၤ ဒီးနလီၤဘှါလီၤ. တၢ်ဟဲဘၣ်နၤ, ပကတဲတၢ်မၤလၢတၢ်ဟဲဘၣ်နၤစံးဒၣ်န့ၣ် နဘၣ်ကွၢ်ဆၢၣ်မဲာ်ဒၣ်ဝဲန့ၣ် နလီၤဘှါ ဘၣ်မနုၤလဲၣ်မးနီၤ အဲၣ်ဒိးတဲဝဲန့ၣ်နီၤ. နလီၤဘှါလီၤ, တၢ်ဟဲဘၣ်နၤဘျီန့ၣ် နလီၤဘှါနီၤ. တၢ်ထီၣ်ဘၣ်နၤ ဒီးနသူၣ်ကိၢ်သးဂီၤ, တဘၣ်ပှၤဘၣ်ဃးလၢပသူၣ်ခုသးခုနီၤ ဘၣ်ပှၤလီၤပလီၤဃံၤနီၤ အဲၣ်ဒိးတဲဝဲနီၤ. နပျံၤယွၤန့ၣ်မ့ၢ် နတၢ်သန့ၤနသး, ဒီးနကျဲအလၢအပှဲၤန့ၣ် မ့ၢ်တၢ်ဒုးမုၢ်လၢ်နၤတမ့ၢ်ဘၣ်ဧါ. အမ့ၢ်ဝဲနီၤ နပျံၤကစၢ်ယွၤန့ၣ် မ့ၢ်တၢ်ဒုးသန့ၤအသး, ဒီးနကျဲအလၢအပှဲၤန့ၣ် မ့ၢ်တၢ်ဒုးမုၢ်လၢ်, တၢ်မုၢ်လၢ်မးနီၤ. ပကတဲတမံၤလၢ ပလဲၤဒၣ်လၢကျဲန့ၣ် ပကဒိးန့ၢ်ဘၣ်တၢ်မုၢ်လၢ်အဂီၢ်န့ၣ်လီၤ. ပမုၢ်လၢ်တၢ်တမံၤမံၤနီၤ, တမ့ၢ်ဘၣ်ဧါ, မ့ၢ်နီၤ. စီၤအလံၤဖးစးကတိၤတၢ်န့ၣ် ဖးဘၣ်ညါနီၤ, ဖးဘၣ်ညါနီၤ. သ့ၣ်နီၣ်ထီၣ်က့ၤလၢ်တၢ်တက့ၢ်, အဝဲကတိၤဝဲဒၣ်နီၤ, သ့ၣ်နီၣ်ထီၣ်က့ၤလၢ်တၢ်တက့ၢ်. စီၤအလံၤဖးစး, အလံၤဖးစးကတိၤတၢ် သ့ၣ်နီၣ်ထီၣ်က့ၤလၢ်တၢ်တက့ၢ်, ဘၣ်သ့ၣ်နီၣ်ထီၣ်က့ၤနီၤ. မ့ၢ်မတၤလၢအတၢ်ဒဲးဘးတအိၣ်ဘၣ်န့ၣ် တုၤလၢတၢ်ဟးဂီၤတဂၤလဲၣ်. ပှၤလၢအတၢ်ဒဲးဘးတအိၣ်ဘၣ်န့ၣ် တုၤလၢတၢ်ဟးဂီၤန့ၣ်အိၣ်ဧါ. အမ့ၢ်ဧါနီၤ, တုၤလၢတၢ်ဟးဂီၤန့ၣ်အိၣ်ဧါ. ကဲ ဆိကမိၣ်, ပတၢ်ဒဲးဘးတအိၣ်ဘၣ် ပကတုၤလၢတၢ်ဟးဂီၤန့ၣ်အိၣ်ဧါ. ပကြၢးဆိကမိၣ်နီၤ. ဖဲန့ၣ်စီၤအလံၤဖးစးကတိၤတၢ်န့ၣ် ဖးသ့ဖးဘၣ်ညါနီၤ. တဲဒၣ်နီၤ, ဟးဂီၤတဂၤလဲၣ်, ဒီးပှၤအတီအလိၤဘၣ်တၢ်ဒီတ့ၢ်ကွံာ်အီၤဖဲလဲၣ်ပူၤလဲၣ်. ပှၤအတီအလိၤန့ၣ် တၢ်ဘၣ်ဒီတ့ၢ်ကွံာ်အီၤဖဲလဲၣ်ပူၤလဲၣ်. ကဲဃုကွၢ်မးနီၤ, ဃုကွၢ်. စီၤအၤဘြၤဟၣ်န့ၣ် ဘၣ်ဆိၣ်ဂ့ၤဆိၣ်ဝါလီၤ, သ့လီၤနီၤ. ပကလဲၤကွၢ်ဒ်န့ၣ်ဧါ, မ့တမ့ၢ်ဘၣ်ဒီး အဝဲန့ၣ်ပှၤကတိၤတၢ်တဂၤ ဖးသ့ဘၣ်ဘၣ်ညါနီၤ. ဒ်ယထံၣ်တၢ်အသိးန့ၣ်, ပှၤလၢအထဲတၢ်အၢ, ဒီးဖှံလီၤတၢ်မၤကိၢ်မၤဂီၤန့ၣ် ကိးတၢ်န့ၣ်တမံၤဃီလီၤ. အထဲတၢ်အၢ ဖှံလီၤတၢ်ကိၢ်တၢ်ဂီၤန့ၣ်နီၤ, အဝဲန့ၣ်တမံၤဃီလီၤ အဘၣ်အီၤနီၤ တဲဒၣ်နီၤ. ပှၤတဂၤကတိၤတၢ်ဖးသ့ညါမးနီၤ, ဖးသ့ညါ. ဟးဂီၤဝဲလၢယွၤအသးသဖိ, ဒီးလၢာ်ကွံာ်ဝဲလၢအနၢ်ဒ့သးန့ၣ်လီၤ. ပှၤမၤတၢ်ဒ်န့ၣ်အသိးန့ၣ် ဟးဂီၤဝဲလၢယွၤအတၢ်သဖိ, ဒီးလၢာ်ကွံာ်ဝဲလၢအနၢ်ဒ့သး, ကစၢ်ယွၤအနၢ်ဒ့သးလီၤ. ကစၢ်ယွၤမ့ၢ်သးလီၤန့ၣ်, အနၢ်မ့ၢ်သးလီၤန့ၣ် အတၢ်ဟးဂီၤကွံာ်လီၤနီၤ. ကလံၤဖးဆူညါနီၤ, စီၤအလံၤဖးစးကတိၤတၢ်န့ၣ်နီၤ, ကလံၤဖးဆူညါကစၢ်ယွၤန့ၣ်နီၤ. ခ့ယုၢ်ကညီၤတၢ်, ဒီးခ့ယုၢ်ဃာ်အသီၣ်, ဃာ်အသီၣ်, ဃာ်အသီၣ်, ဖဲန့ၣ်ကိးဒၣ်ဃာ်အသီၣ်, မ့ၢ်ပဝဲဒၣ်ပှၤကညီန့ၣ်ကိးဒၣ်ဃာ်အသီၣ်မးနီၤ. ဒီးခ့ယုၢ်ဖိ အမံၤ, အမဲာ်ပိာ်အသးလီၤ. ခ့ယုၢ်ပှၤဟးဂီၤ, ခ့ယုၢ်ပှၤဟးဂီၤဝဲလၢအတၢ်ဂၢၢ်န့ၣ်, တအိၣ်ဘၣ်အဃိ, ဒီးခ့ယုၢ်မိၢ်အဖိလီၤပြံလီၤပြါဝဲလီၤ. တၢ်ဂ့ၢ်န့ၣ်မ့ၢ်တအိၣ်ဘၣ်ဒီး ခ့ယုၢ်မိၢ်ဖိသ့ၣ်တဖၣ်န့ၣ် အတၢ်လီၤပြံလီၤပြါဝဲ, ဒီးတၢ်ဟဲစိာ်ခူသူၣ်တၢ်တမံၤဆူယအိၣ်, ဒီးယဒိးန့ၢ်အတၢ်ကသွံဒံလီၤ. ယဒိးန့ၢ်အတၢ်ကသွံ, ပှၤဟဲစိာ် တၢ်ဟဲစိာ်ဆူယအိၣ်တမံၤဒီး ယဒိးန့ၢ်တၢ်ကသွံဒံ. တုၤတၢ်မံသပ့ၤလီၤဘၣ်ပှၤကညီဒီးလၢမုၢ်နၤ အထံၣ်တၢ်လၢညါခီ အဆိကမိၣ်တၢ်တပူၤန့ၣ် တၢ်ပျံၤဟဲဘၣ်ယၤ, ဒီးယတၢ်ကနိးကဆူးလၢအဒုးကနိး ယဃံခဲလၢာ်လီၤ. တုၤနုၤတစုတၢ်အသး တဂၤလဲၤပူၤကွံာ်လၢယမဲာ်ညါ, ယခိၣ်ဖီထီၣ်နၢ်ဖီထီၣ်ဒီး အိၣ်ကတီၢ်ဝဲ, ဒီးအက့ၢ်အဂီၤယကွၢ်နီၣ်တသ့ဘၣ်. တၢ်အဂီၤအိၣ်ဝဲသဃီၤဒီးယၤလၢအမဲာ်ညါ, တၢ်အိၣ်ဘှီၣ်ဒီးယနၢ်ဟူတၢ်အသီၣ်စံးဝဲ, ပှၤကညီ ကတီန့ၢ်လိၤန့ၢ်ယွၤတက့ၢ်ဧါ. ပှၤကညီန့ၣ် ကတီန့ၢ်လိၤန့ၢ်ယွၤတက့ၢ်ဧါ. ပှၤသပျၢၤ ပှၤသပျၢၤပှၤကညီ ကစီဆှံန့ၢ်ပှၤလၢအတ့လီၤအီၤတဂၤန့ၣ်တက့ၢ်ဧါ. ပှၤလၢပျၢၤ, ပှၤလၢပျၢၤန့ၣ် ပှၤကညီန့ၣ် ကစီဆှံန့ၢ်ပှၤလၢအတ့လီၤအီၤန့ၣ်တက့ၢ်ဧါ. ကွၢ်ကွၢ်, တသန့ၤဘၣ်အသးလၢအခ့အပှၤဘၣ်, ဒီးပာ်အကလူးလၢပှၤကူၣ်တၢ်တသ့ဘၣ်. မ့မ့ၢ်ပှၤလၢအအိၣ်ဝဲဆိးဝဲလၢဟံၣ်ဟီၣ်ခိၣ်ဖံးခိၣ်, လၢအခီၣ်ထံးအိၣ်ဝဲ လၢဟီၣ်ခိၣ်အကမူၣ်အကျါ, လၢအလီၤပှီၢ်လၢတၢ်ဃၣ်အမဲာ်ညါန့ၣ် နာ်န့ၢ်အန့ၣ်တက့ၢ်လီၤ. တၢ်ကျီကွံာ်အီၤလၢမုၢ်ဂီၤဒီးမုၢ်ဟါအဘၢၣ်စၢၤ, ပှၤတပာ်ကဲဘၣ်တၢ်ဘၣ်ဒီး ဟးဂီၤဝဲလီၤထူလီၤယိာ်လီၤ. အတၢ်ဂ့ၤလၢအလီၤဆီဒၣ်တၢ်လၢအပူၤန့ၣ် ဒံကွံာ်ဝဲတမ့ၢ်ဘၣ်ဧါ. အတၢ်ကူၣ်သ့တအိၣ်ဘၣ်ဒီးတၢ်သံလီၤ. အတၢ်ကူၣ်သ့တအိၣ်ဘၣ်ဒီးသံဝဲလီၤ. အတၢ်ကူၣ်သ့တအိၣ်ဘၣ် သံဝဲလီၤ. ဘၣ်ဃးလၢပှၤကစၢ်ယွၤဒီးပှၤကညီန့ၣ် ထိၣ်သတြီၤတသ့ဘၣ်, မ့ၢ်န့ၣ်သံဝဲစ့ၢ်ကီးလီၤ. ပကတဲတ ကိးထီၣ်တက့ၢ်, ပှၤစံးဆၢနၤ, ကိးထီၣ်တက့ၢ်, ပှၤစံးဆၢနၤအိၣ်တဂၤဧါ. ဒီးနကဃၣ်နသးဆူပှၤစီဆှံ, ပှၤစီဆှံမတၤတဂၤအိၣ်လဲၣ်. အဂ့ၢ်ဒ်အံၤ, တၢ်သးထီၣ်မၤသံပှၤဟးဂီၤဖိ, ဒီးတၢ်သးက့ၣ်န့ၣ် ပှၤကူၣ်တၢ်တသ့ဘၣ်လီၤ. ယထံၣ်ဘၣ်လံ, ပှၤဟးဂီၤဖိအဂံၢ်စဲၤလီၤလံ, ဒီးယဆိၣ်အၢအလီၢ်သတူၢ်ကလာ်လီၤ. အဖိအလံၤအိၣ်ယံၤဝဲဒီးတၢ်အုၣ်က့ၤခီၣ်က့ၤအီၤ, အဖိအလံၤအိၣ်ယံၤဝဲဒီးတၢ်အုၣ်က့ၤခီၣ်က့ၤအီၤ, ဒီးဘၣ်တၢ်ဆီၣ်သနံးအီၤလၢပဲတြီပူၤဒီးတၢ်မၤပူၤဖျဲးတအိၣ်ဘၣ်. အဲၣ်ဒိးတဲဝဲန့ၣ်, အဲၣ်ဒိးတဲဝဲန့ၣ် ပမ့ၢ်ဘၣ်တဲနီၤ, စီၤယိၤဘးအတၢ်အိၣ်မူအိၣ်ဂဲၤ အတၢ်လဲၤတၢ်က့ၤန့ၣ် ပမ့ၢ်ဘၣ်တဲန့ၣ်လီၤ. ဒုးဆူၣ်ထီၣ်ပှၤညီ, မၤဆူၣ်ထီၣ်ပှၤညီ လၢခံက့ၤဒီးအတၢ်ဟူးဂဲၤဝဲအဂ့ၢ်အကျိၤန့ၣ် အဲၣ်ဒိးတဲဝဲဒ်န့ၣ်အသိးဧါ, ပာ်ဖျါထီၣ်ဝဲဒၣ်ဟဲဆီၣ်သနံးဝဲန့ၣ်လီၤ. အတၢ်ကူၣ်တၢ်ဆးန့ၣ် ပှၤတၢ်သၣ်ဝံၤအသးတဖၣ်အီၣ်ကွံာ်ဝဲဒီးမၤန့ၢ်ဝဲပၢၢ်လၢတၢ်စူၣ်, ဒီးပှၤတၢ်သူအသးလၢထံတဖၣ် ယူၤလီၤကွံာ်အတၢ်ဖိတၢ်လံၤလီၤ. မ့ၢ်လီၤ, စီၤယိၤဘးအတၢ်ဖိတၢ်လံၤလဲၤကွံာ်ဝဲလီၤ. ပှၤတဂၤန့ၣ်ကတိၤတၢ်, အဂ့ၢ်ဒ်အံၤ, တၢ်နးတၢ်ဖှီၣ်တဟဲထီၣ်ဘၣ်လၢဟီၣ်ခိၣ်အကမူၣ်အကျါဘၣ်, ဒီးတၢ်ကိၢ်တၢ်ဂီၤတမဲထီၣ်ဘၣ်လၢဟီၣ်ခိၣ်ချၢဘၣ်. တၢ်နးတၢ်ဖှီၣ်န့ၣ်တဟဲထီၣ်လၢဟီၣ်ခိၣ်ကမူၣ်အကျါဘၣ်, တၢ်ကိၢ်တၢ်ဂီၤန့ၣ် တမဲထီၣ်စ့ၢ်ကီးလၢဟီၣ်ခိၣ်ဘၣ် တဲဒၣ်နီၤ. အဂ့ၢ်ဒ်အံၤ, ပှၤကညီ အိၣ်ဖျဲၣ်လၢတၢ်ကိၢ်တၢ်ဂီၤအဂီၢ်, ဒ်မ့ၣ်အူဖိဒံကွံာ်ဆူထးန့ၣ်အသိးလီၤ. ပှၤကညီန့ၣ် အိၣ်ဖျဲၣ်ထီၣ်န့ၣ်လၢတၢ်ကိၢ်တၢ်ဂီၤအဂီၢ်လီၤ. အဲၣ်ဒိးတဲဝဲန့ၣ်လီၤ. ဘၣ်ဆၣ်ဒီးယကဃုနီၤ, ယကဃုတၢ်ဆူယွၤအအိၣ်, ဒီးယကပာ်ယတၢ်လၢယွၤအအိၣ်, ယွၤလၢအမၤတၢ်အဒိၣ်အထီ လၢပှၤဃုသ့ၣ်ညါတသ့ဘၣ်, တၢ်လီၤလိၣ်လီၤလးတုၤပဂံၢ်အီၤတသ့ဘၣ်, ယွၤလၢအဒုးဟဲဆူတၢ်လၢဟီၣ်ခိၣ်ချၢ, ဟီၣ်ခိၣ်ချၢဒီးဟ့ၣ်ယုၢ်ထံဆူခိ, ယွၤလၢအပာ်ပှၤဆီၣ်လီၤအသးလၢတၢ်တီတၢ်ထီၣ်ထီ, ဒီးပှၤလၢအသူၣ်အုးအသးအုးန့ၣ် ယွၤပာ်ထီၣ်အီၤဆူတၢ်အုၣ်က့ၤခီၣ်က့ၤအလီၢ်န့ၣ်လီၤ. မၤဟးဂီၤပှၤလီတၢ်ဖိအတၢ်ကူၣ်တၢ်ဆးဒ်သိးအစု အသုတမၤဝံၤအတၢ်မၤတဂ့ၤလီၤ. ဖီၣ်န့ၢ်ပှၤကူၣ်တၢ်သ့လၢအလီၢ်ဒၣ်ဝဲအပူၤ, ဒီးမၤဟးဂီၤပှၤကူၣ်လီတၢ်ဖိအတၢ်ကူၣ်န့ၣ်လီၤ. အဝဲသ့ၣ်ဃ့ၢ်ဝဲဆူ တၢ်ခံးပူၤလၢမုၢ်ဆါခီ, ဒီးအလၢာ်ဝဲလၢမုၢ်ထူၣ်ဒ်မုၢ်နၤအသိးန့ၣ်လီၤ. မ့မ့ၢ်ယွၤအုၣ်က့ၤခီၣ်က့ၤ ပှၤဖှီၣ်ဖိယာ်ဖိလၢနၤဧိၤဘီဧိၤ လၢအဝဲသ့ၣ်အထးခိၣ်, ဒီးလၢပှၤအစုအစုပူၤန့ၣ်, မၤသးဒ်န့ၣ်ဒီး ပှၤဖှီၣ်ဖိယာ်ဖိကွၢ်လၢ်အကျဲ, ဒီးတၢ်အၢကျၢၢ်တံၢ်ဒၣ်အထးခိၣ်လီၤ. ကွၢ်ကွၢ်, ပှၤလၢယွၤသိၣ်ဃီၣ်အီၤန့ၣ် ဘၣ်ဆိၣ်ဂ့ၤဝဲလီၤ. မၤသးဒ်န့ၣ်ဒီး တၢ်သ့တၢ်လၢအတၢ်သိၣ်ဃီၣ်န့ၣ် မၤတရီတပါအီၤတဂ့ၤ. တၢ်သ့တၢ်လၢအတၢ်သိၣ်ဃီၣ်န့ၣ် မၤတရီတပါအီၤတဂ့ၤ. ပကတဲဒီးမး အသကိး စီၤအလံၤဖးစးကတိၤတၢ်ဒီး စီၤယိၤဘးနီၤ. အဂ့ၢ်ဒ်အံၤ, အဝဲဒၣ်မၤတၢ်ပူၤလီၢ်, ဒီးဘိၣ်ထီၣ်ဝဲ, စဲးဝဲ, ဒီးအစုမၤဘျါက့ၤဝဲလီၤ. အဝဲစဲးဝဲဒီးအစုမၤဘျါက့ၤ, ကမၤပူၤမၤဖျဲးနၤ ဒီးတၢ်ကိၢ်တၢ်ဂီၤဃုမံၤ, ဒီးလၢနွံမံၤအကျါန့ၣ် တၢ်အၢတထိးဘၣ်နၤဘၣ်. ကမၤပူၤဖျဲးနၤ, ဒီးတၢ်အၢတမၤ တထိးဘၣ်ဘၣ်နၤဘၣ်. လၢတၢ်သၣ်ဝံၤလီၤဒိအပူၤ, ကပှ့ၤက့ၤနၤလၢတၢ်သံအစုပူၤ, ဒီးလၢတၢ်ဒုးသုးအပူၤ, ကမၤပူၤဖျဲးကွံာ်နၤလၢနၤဧိၤဘီဧိၤ အစိအကမီၤလီၤ. တုၤပှၤအပျ့ၤတီၣ်တၢ်ဒီး နကအိၣ်တဒၢ, ဒီးတုၤတၢ်ဟးဂီၤဟဲဝဲဒီး နတပျံၤဘၣ်တၢ်ဘၣ်. နကန့ၢ်ဘၣ်တၢ်မၤဟးဂီၤဒီးတၢ်သၣ်ဝံၤလီၤဒိ, ဒီးနတပျံၤဘၣ်ဟီၣ်ခိၣ်အတၢ်ဒူတၢ်ဃိၤဘၣ်. အဂ့ၢ်ဒ်အံၤ, ပှၢ်လၢ်ကျါအလၢၢ်ဧိၤလ့ဧိၤ ကအၢၣ်လီၤအီလီၤတၢ်ဒီးနၤ, ဒီးပှၢ်လၢ်ကျါအတၢ်ဒူတၢ်ဃိၤကအိၣ်ဃူအိၣ်ဖိးလိာ်အသးဒီးနၤလီၤ. ဒီးနကသ့ၣ်ညါလၢနဒဲအိၣ်ဝဲလၢတၢ်ဃူတၢ်ဖိးအပူၤ, ဒီးနကအိၣ်သကိးနအိၣ်အလီၢ်, နကအိၣ်သကိးနအိၣ်အလီၢ်, ဒီးကထံၣ်လၢတၢ်ကဟါမၢ်, တဟါမၢ်နီတမံၤဘၣ်. ဒီးနကသ့ၣ်ညါလၢနချံနသၣ်ကမ့ၢ်အဒိၣ်အအါ, ဒီးပှၤလီၤစၢၤလီၤသွဲၣ်လၢနၤတဖၣ် ဒ်ဟီၣ်ခိၣ်နီၣ်ဧိၤမံၤဧိၤအသိးန့ၣ်လီၤ. နကဟဲဆူတၢ်သွၣ်ခိၣ်အပူၤ လၢနမှံတုၤ, နမှံတုၤပှၢ်တုၤ, ပှၢ်နမှံတုၤပှၢ်တီၤ ဒ်ဘုတကဒိးဘၣ်တၢ်ထၢဖှိၣ်အီၤ လၢအဆၢကတီၢ်အသိးန့ၣ်လီၤ. ကွၢ်ကွၢ်, တၢ်န့ၣ်ပဃုကွၢ်လံအီၤလံ, မ့ၢ်တၢ်ဒ်န့ၣ်လီၤ. ဒိကနၣ်ဒီးသ့ၣ်ညါလၢနဂီၢ်ဒၣ်နဲတက့ၢ်. အလံၤဖးစးကတိၤဆၢတၢ်ဝံၤအလီၢ်ခံန့ၣ်, ကတိၤတၢ်ဝံၤအလီၢ်ခံန့ၣ် စီၤယိၤဘးစ့ၢ်ကီးန့ၣ် ဖဲအံၤန့ၣ် အဲၣ်ထီၣ်အထးခိၣ်စ့ၢ်ကီးလီၤ. စီၤယိၤဘးစ့ၢ်ကီး အဝဲအဲၣ်ထီၣ်အထးခိၣ်ဒ်လဲၣ်. စီၤယိၤဘး အဝဲစံးဆၢတၢ်ဒီးစံးဝဲဒၣ်, လံာ်ယိၤဘးအဆၢဒိၣ် 6 န့ၣ် ပာ်ဖျါဝဲစီၤယိၤဘး, အဝဲစံးဆၢတၢ်ဒီးစံးဝဲဒၣ်, အိ မ်ယတၢ်ကိၢ်တၢ်ဂီၤဘၣ်တၢ်စီၤ, ကိၢ်တၢ်ဂီၤဘၣ်တၢ်စီၤအီၤလီၤတံၢ်လီၤဆဲး, လီၤတံၢ်လီၤဆဲး ဒီးယတၢ်နးတၢ်ဖှီၣ် ဘၣ်တၢ်ပာ်ဖှိၣ်တဖိးဃီလၢစီၤပီၢ်အပူၤတက့ၢ်. အဝဲတဲဒၣ်နီၤ, ယတၢ်ကိၢ်တၢ်ဂီၤန့ၣ် ဘၣ်စိာ်အီၤလီၤတံၢ်လီၤဆဲး, ယတၢ်နးတၢ်ဖှီၣ်န့ၣ် ဘၣ်တၢ်ပာ်ဖှိၣ်တပူၤဃီ လၢစီၤပီအပူၤတက့ၢ်. အဝဲပမ့ၢ်တဲန့ၣ် အမၤတၢ်န့ၣ်ဂ့ၤမ့ၢ်နီၤ, အမၤတၢ်ဂ့ၤတၢ်ဝါအဃိန့ၣ် အဝဲသ့ၣ်ညါလီၤအသး, အလဲၤတၢ်လၢတၢ်မ့ၢ်တၢ်တီအဖီခိၣ်သတးန့ၣ် အဝဲအဲၣ်ဒိးဝဲဒၣ်လၢ တၢ်ကစိာ်ဝဲဒၣ် အတၢ်ကိၢ်တၢ်ဂီၤ အတၢ်နးတၢ်ဖှီၣ်သ့ၣ်တဖၣ်လၢ စီၤပီပူၤန့ၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ ကဃၢန့ၢ်ပီၣ်လဲၣ်အမဲာ်တက့ၢ်လီၤ. ဃၢန့ၢ်န့ၣ်ပီၣ်လဲၣ်အမဲာ်ဒံးနီၤ, တဲဝဲဒၣ်ဖးသ့ၣ်ညါ စီၤယိၤဘးကတိၤတၢ်န့ၣ် မၤသးဒ်န့ၣ်ဒီး ယတၢ်ကတိၤယူၤလီၤကွံာ်အသးလီၤ. ယတၢ်ကတိၤန့ၣ် ယူၤလီၤကွံာ်အသး. အဂ့ၢ်ဒ်အံၤ, တၢ်သ့တၢ်လၢာ်အပျၢ်အိၣ်လၢယပူၤ, တၢ်သ့တၢ်လၢာ်အပျၢ်, ကစၢ်ယွၤအပျၢ်မ့ၢ်နီၤ အိၣ်လၢယပူၤ, အစု, ပကတဲဒိၣ်မးလၢအစု အိးထီၣ်ကွံာ်အသး, အစုအိးထီၣ်ကွံာ်အသး, ယွၤအတၢ်မၤပျံၤတၢ်တဖၣ် ကတဲာ်ကတီၤအသးထီဒါယၤလီၤ. ယွၤအတၢ်မၤပျံၤတၢ်တဖၣ်န့ၣ် ကတဲာ်ကတီၤထီဒါယၤလီၤ. တဲဒၣ်နီၤ, ကသ့ၣ်ယီၤမံၤကဟဲထီၣ်လၢနီၣ်ဧိၤမံၤဧိၤအဖီခိၣ်ဧါ, ဒီးဂီၤဖံးကိးထီၣ်လၢအတၢ်အီၣ်အဖီခိၣ်ဧါ. တၢ်လၢအဘျါတစဲးန့ၣ်, အဘျါတစဲးန့ၣ် အံသၣ်တအိၣ်ဘၣ်ဒီး ပှၤအီၣ်အီၤဘၣ်ကသ့ဧါ. တၢ်အဘျါန့ၣ်, တၢ်ဘျါတစဲးဖိလီၤ အံသၣ်မ့ၢ်တအိၣ်ဘၣ်န့ၣ် ပှၤအီၣ်အီၤဘၣ်ကသ့ဧါ. ဒီးတၢ်အဟီအိၣ်ဝဲလၢ ထိၣ်ဒံၣ်အကပိာ်ပူၤဧါ. ထိၣ်ဒံၣ်အကပိာ်ပူၤဧါ, ထိၣ်ဒံၣ်အကပိာ်န့ၣ်, အပူၤန့ၣ် တၢ်ဟီကအိၣ်ဧါ, တအိၣ်ဘၣ်. တၢ်လၢယဂံၢ်လိာ်ဒ်သိးယသုတထိးဘၣ်အီၤတဂ့ၤန့ၣ် ကဲထီၣ်ဝဲလၢယသးအုးအတၢ်အီၣ်လီၤ. ကဲထီၣ်ဝဲလၢယသးအုးအတၢ်အီၣ်လီၤ. မ်လၢတၢ်ကတိၤဒိန့ၣ် ယတၢ်ဃ့ကညး, ဒီးလၢယွၤကဟ့ၣ်တၢ်လၢယသးလီန့ၣ်တက့ၢ်. မ်ကဟ့ၣ်တၢ်လၢယသးလီန့ၣ်ဒၣ်, အဝဲသးလီန့ၣ်ဒၣ်မတၤလဲၣ်, အသးလီန့ၣ်ဒၣ်လၢ ပကတဲနီၢ်မးလၢအတၢ်ကိၢ်တၢ်ဂီၤန့ၣ် ကဘၣ်စိာ်အီၤ, ပကတဲနီၢ်မးနီၤ, ကဘၣ်စိာ်အီၤလီၤတံၢ်လီၤဆဲး, အတၢ်နးတၢ်ဖှီၣ်န့ၣ် ဘၣ်စိာ်လၢစီၤပီပူၤ, အသးလီန့ၣ်ဒၣ်, မ်အဘၣ်ယွၤအသးလၢအကမၤဟးဂီၤယၤတက့ၢ်. ဘၣ်ဆၣ်န့ၣ်ခဲအံၤန့ၣ် အဘၣ်အသးလၢကစၢ်ယွၤကမၤဟးဂီၤအီၤလီၤ. ကမၤဟးဂီၤလီၤ. အဝဲသးလီဝဲဒၣ်လၢကစၢ်ယွၤကမၤဟးဂီၤနီၤ. မ်အပျၢ်အစု ဒီးဒီၣ်တဲာ်ကွံာ်ယၤတက့ၢ်. ကစၢ်ယွၤအပျၢ်အစုန့ၣ် ဒီၣ်တဲာ်ကွံာ်ယၤ မၤသံကွံာ်ယၤ, ဒီးတၢ်မၤမုာ်ထီၣ်က့ၤယၤကအိၣ်ဒံး, ဒီးယကသူၣ်ဖှံသးညီလၢတၢ်နးတၢ်ဖှီၣ်အပူၤလီၤ. မ်အသုတသးလီတၢ်တဂ့ၤ, ကစၢ်ယွၤသးလီယၤလၢတဂ့ၤ, သးလီယၤတဂ့ၤ, မၤသံကွံာ်ယၤ, ဒီၣ်တဲာ်ကွံာ်ယၤ, အဂ့ၢ်ဒ်အံၤ, တၢ်စီဆှံတဂၤအတၢ်ကတိၤန့ၣ် ယတပာ်ခူသူၣ်ဘၣ်. တၢ်စီဆှံတဂၤအတၢ်ကတိၤန့ၣ် ယတပာ်ခူသူၣ်ဘၣ်. ဒ်သိးယကမုၢ်လၢ်တၢ်န့ၣ် ယဂံၢ်ယဘါမ့ၢ်မနုၤလဲၣ်. ဒီးဒ်သိးယကအိၣ်ဆူၣ်သးန့ၣ် ယကတၢၢ်န့ၣ်မ့ၢ်မနုၤလဲၣ်. ယဂံၢ်ယဘါမ့ၢ်လၢၢ်ဧိၤလ့ဧိၤအဂံၢ်အဘါန့ၣ်ဧါ. ဒီးယဖံးယညၣ်မ့ၢ်တိၤတၢ်ဧိၤဧါ. တိၤတၢ်, ယဖံးယညၣ်န့ၣ်တိၤတၢ်ဧိၤဧါ. တၢ်မၤစၢၤဟါမၢ်လၢယပူၤ, ဒီးတၢ်ကူၣ်သ့ဘၣ်တၢ်ဟီထီၣ်ကွံာ်လၢယအိၣ်တမ့ၢ်ဘၣ်ဧါ. ပှၤလၢအဘၣ်နးဘၣ်ဖှီၣ်န့ၣ် အတံၤအသကိးဂ့ၤသးကညီၤအီၤ, လၢအလဲၤသဒၣ်တၢ်ပျံၤတၢ်သ့တၢ်လၢာ်ဒၣ်လဲာ်န့ၣ်လီၤ. ယဒီပုၢ်ဝဲၢ်တဖၣ်န့ၣ် လီန့ၢ်တၢ် ဒ်ထံကျိဖိအသိးန့ၣ်, ဒ်တၢ်တြိာ်ပူၤအထံဖိကျိအသိးန့ၣ် လဲၤပူၤကွံာ်ဝဲလီၤ. ဒုးဝဲလၢထံလီၤသကၤအဃိ, မူခိၣ်ဖီအိၣ်သဒၢလၢအပူၤန့ၣ်လီၤ. အမ့ၢ်လီၤနီၤ, အဝဲန့ၣ်ပှၤဆူးပှၤဆါပလဲၤလၢပှၤဟံၣ်န့ၣ် တမ့ၢ်လၢပလဲၤဘါထုကဖၣ်တၢ်ဒီးပကလဲၤဟ့ၣ်ကစၢ်ဒီးအခံမး, ဒီးပလဲၤလၢပှၤဟံၣ်န့ၣ် ပကလဲၤဟ့ၣ်မၤစၢၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်လၢ အကဒိးန့ၢ်ဘၣ်ဝဲဒၣ် အကဘီအကကူစါယါဘျါအသးလၢအတၢ်အိၣ်မူပူၤဒီး အဝဲကပှဲၤဒီးတၢ်သူၣ်ခုသးညီ တၢ်သူၣ်ခုသးခုအဂီၢ်န့ၣ်လီၤ. အဝဲန့ၣ်လီၤနီၤ. ပလဲၤလၢပှၤဆူးပှၤဆါအဟံၣ်န့ၣ်မးနီၤ, ပလဲၤဃ့ဘါထုကဖၣ်တၢ်လၢကစၢ်ယွၤမၤစၢၤလၢတညီဘၣ်နီၤ. အဝဲအံၤန့ၣ် စီၤယိၤဘးအတၢ်ကတိၤန့ၣ် ယသူၣ်အိၣ်သးအိၣ်ဒီး ယသးသူၣ်မံသးမုာ်ဒိၣ်မးန့ၣ်လီၤ. သူၣ်မံသးမုာ်ဒိၣ်မးန့ၣ်လီၤ. ဖဲအံၤန့ၣ် ပကတဲတမးလီၤ. ဒီး အဆၢကတီၢ်လၢ အဆၢအကတီၢ်လၢ အကိၢ်ထီၣ်န့ၣ်လံၤလံၤ သံကွံာ်ဝဲတုၤတၢ်ကိၢ်ထီၣ်ဒီး လၢာ်ကွံာ်ဝဲလၢအလီၢ်န့ၣ်လီၤ. အကျဲလၢအပိာ်ဝဲန့ၣ် ဃၣ်ကွံာ်အသးလၢ အဃၣ်ကွံာ်အသး လဲၤဝဲဆူတၢ်အိၣ်ကလီကလီအပူၤဒီးဟါမၢ်ဝဲလီၤ. တ့ၢ်မး ပကတဲတမးလၢ အပှၤလဲၤ တ့ၢ်မးအပှၤလဲၤတၢ်ဖိကွၢ်ဝဲ, စၤဘးအပှၤကညီ အဖုတဖၣ်မုၢ်လၢ်ဝဲလီၤ. ပာ်မဲာ်ဆှးအသးလၢအမုၢ်လၢ်တၢ်အဃိ ဟဲဖဲန့ၣ်ဒီးမဲာ်ဆှးဝဲလီၤ. အဂ့ၢ်ဒ်အံၤ, ခဲကနံၣ်အံၤ သုတမ့ၢ်တၢ်နီတမံၤဘၣ်. ဃုထံၣ်ယတၢ်နးတၢ်ဖှီၣ်ဒီး သုပျံၤတၢ်လီၤ. ဟဲစိာ်တၢ်ဆူယအိၣ်တက့ၢ်. ဟ့ၣ်ယၤလၢတၢ်ဟ့ၣ်လၢသုစုလီၢ်ခီၣ်ခိၣ်အကျါတက့ၢ်န့ၣ်, မၤပူၤမၤဖျဲးယၤဒီး တၢ်အဒုၣ်အဒါအစုပူၤတက့ၢ်န့ၣ်, ပှ့ၤက့ၤယၤလၢတၢ်အစုပူၤတက့ၢ်န့ၣ်, ယစံးဆ့ကီးဧါ. စံးဝဲဟဲဟ့ၣ်ယၤ ဟဲမၤစၢၤယၤ, ဒီးပှ့ၤက့ၤယၤလၢ တၢ်ဒုၣ်ဒွဲၣ်တၢ်စံးအၢဝဲအံၤ, တၢ်ကိၢ်တၢ်ဂီၤဝဲအံၤ, ယစံးဆ့ကီးဧါ. စီၤယိၤဘးတဲဒၣ်တၢ်တတဲဘၣ်. သိၣ်လိယၤတက့ၢ်, ဒီးယကအိၣ်ဘှီၣ်ကလာ်, ဒီးယမၤကမၣ်တၢ်ဒ်လဲၣ်ဒ်လဲၣ်န့ၣ် ဒုးနၢ်ပၢၢ်ယၤတက့ၢ်. အဝဲန့ၣ်သိၣ်လိယၤ, ယမၤကမၣ်တၢ်ဒ်လဲၣ်ဒ်လဲၣ်န့ၣ်, ဒီးတၢ်ကတိၤ, ပကတဲန့ၣ်မး တၢ်ကတိၤအလိၤတဖၣ်န့ၣ် စူၢ်ဝဲစ့ၢ်ဒိၣ်လဲၣ်. မ့မ့ၢ်သိၣ်ဃီၣ်တၢ်န့ၣ် မ့ၢ်အသိၣ်ဃီၣ်မနုၤလဲၣ်. သုဆိကမိၣ်လၢသုကသိၣ်ဃီၣ်တၢ်ကတိၤန့ၣ်ဧါ. စီၤယိၤဘးတဲဝဲဒၣ် စီၤအလံၤဖးစးန့ၣ်, သုကသိၣ်ဃီၣ်တၢ်န့ၣ် သိၣ်ဃီၣ်တၢ်မနုၤလဲၣ်. ပကတဲမး, သုဆိကမိၣ်လၢသုကသိၣ်ဃီၣ်တၢ်ကတိၤန့ၣ်ဧါ. ပှၤလၢအတၢ်မုၢ်လၢ်တအိၣ်ဘၣ်န့ၣ် အတၢ်ကတိၤမ့ၢ်ကလံၤလီၤ. ပှၤလၢအတၢ်မုၢ်လၢ်, အမုၢ်လၢ်တၢ်တအိၣ်ဘၣ် အတၢ်ကတိၤန့ၣ်မ့ၢ်တၢ်ကလံၤလီၤ. မ့ၢ်မးသုမၤအၢပှၤဖိၣ်ဃဲ, ပှၤဖိၣ်ဃဲဒီးခူၣ်တၢ်ပူၤလၢသုတံၤသုသကိးအဂီၢ်လီၤ. ဒီးခဲကနံၣ်အံၤ မ့ၢ်ဘၣ်သုသးဒီးကွၢ်ယၤတက့ၢ်, ဒီးယမ့ၢ်ကတိၤကဘျံးကဘျၣ်ဒီး အိၣ်လၢသုမဲာ်ညါလီၤ. က့ၤ ဆိကမိၣ်တက့ၢ်, မ်အသုတကဲထီၣ်တၢ်အၢတဂ့ၤ. က့ၤကဒီးဆိကမိၣ်တက့ၢ်, ယတၢ်တီတၢ်လိၤန့ၣ် အိၣ်ဝဲလၢအဝဲန့ၣ်အပူၤလီၤ. တၢ်အၢအိၣ်ဝဲလၢယပျ့ၤလိၤစ့ၢ်ကီးဧါ. ယမၤကွၢ်တၢ်သတးဒီး ယနီၤဖးတၢ်အၢအဆၢသ့တမ့ၢ်ဘၣ်ဧါ. တၢ်ဒုးတၢ်အိၣ်ဝဲလၢဟီၣ်ခိၣ်ချၢ လၢပှၤကညီအဂီၢ်တမ့ၢ်ဘၣ်ဧါ. တၢ်ဒုးတၢ်အိၣ်ဝဲလၢဟီၣ်ခိၣ်ချၢ လၢပှၤကညီအဂီၢ်တမ့ၢ်ဘၣ်. ဒီးအနံၤတဖၣ်မၤသးဒ်ပှၤဒူးလဲဖိအမုၢ်နံၤတဖၣ်အသိးန့ၣ်တမ့ၢ်ဘၣ်ဧါ. ဒ်တၢ်အခ့အပှၤဆှၢန့ၢ်တၢ်အကဒုအသိး, ဒီးဒ်ပှၤဒူးလဲဖိကွၢ်လၢ်တၢ်လၢအတၢ်အမၤတၢ်အဂီၢ်အသိးန့ၣ်, တၢ်ဟ့ၣ်ယၤလၢလါတဖၣ်ဘၣ်ဃးဒီး တၢ်နးတၢ်ဖှီၣ်ဒီး တၢ်နီၤဖးန့ၢ်ယၤလၢနၤတဖၣ် ဘၣ်ဃးဒီးတၢ်ဘှံးယသးဒ်န့ၣ်အသိးလီၤ. တုၤယမံလီၤဒီးယစ့မုၢ်နၤကပူၤကွံာ်ဒီး ဆံးယံာ် ယဂဲၤဆၢထၢၣ်လဲၣ်, ဒီးယဃၣ်ယသး, ယဃၣ်ယသး ယၢ်ခီယၢ်ခီ, တုၤဒုးတုၤမုၢ်ဆ့ၣ်ထီၣ်န့ၣ်, တုၤဒုးမုၢ်ဆ့ၣ်ထီၣ်န့ၣ်, ဒီးယဖံးယညၣ်ကူသိးဝဲဒီး လၢၢ်ဧိၤစှၤဧိၤ, ဒီးဟီၣ်ခိၣ်အကမူၣ်အကိၣ်လိာ်, ယဖံးဃ့ထီၣ်, ဒီးအပူၤလီၢ်ပိၢ်ဖးထီၣ်ကဒီးလီၤ. ယဖံးဃ့ထီၣ်ဒီးယပူၤလီၢ်န့ၣ် ပိၢ်ဖးထီၣ်ကဒီး, ပကတဲန့ၣ်မး, ယမုၢ်နံၤတဖၣ်ချ့န့ၢ်ပှၤထါထၣ်ဖိ အလုၢ်ထွံတက့ၢ်, ဒီးတၢ်မုၢ်လၢ်တအိၣ်ဘၣ်ဒီးလၢာ်ဝဲလီၤ. ခီဖျိတၢ်မုၢ်လၢ်တအိၣ်ဘၣ်ဒီး ဆိၣ်သံလိာ်သးလီၤ. တၢ်ဘၣ်သ့ၣ်ညါလီၤ. အိ သ့ၣ်နီၣ်ထီၣ်က့ၤလၢယသးသမူကလံၤန့ၣ်တက့ၢ်. ယမဲာ်တထံၣ်လၢၤဘၣ်တၢ်ဂ့ၤဘၣ်. ပှၤအမဲာ်လၢအထံၣ်ယၤန့ၣ် တထံၣ်လၢၤဘၣ်ယၤဘၣ်. နမဲာ်အုၣ်ယၤ, နမဲာ်အုၣ်လၢယလိၤ, ဒီးယတအုၣ်လၢၤဘၣ်, ယတအုၣ်လၢၤဘၣ်. ဒ်တၢ်အၢလၢၤဝဲဒီးဒံကွံာ်အသိးန့ၣ်, ပှၤလၢအလဲၤလီၤဆူပျုၤပူၤန့ၣ် တဟဲထီၣ်လၢၤဘၣ်ဒ်န့ၣ်အသိးလီၤ. ပှၤမ့ၢ်လဲၤထီၣ်, ပှၤမ့ၢ်လဲၤလီၤဆူပျုၤပူၤ တဟဲထီၣ်လၢၤဘၣ်. တဟဲက့ၤလၢၤဘၣ်ဆူအဟံၣ်ပူၤ, ဒီးအလီၢ်တသ့ၣ်ညါဘၣ်, တသ့ၣ်ညါလၢၤဘၣ်အီၤဘၣ်. မ်ဒ်န့ၣ်ဒီး ယတတြီဘၣ်ယထးခိၣ်ဘၣ်. ယကတိၤ, ယကကတိၤတၢ်လၢယသူၣ်ကိၢ်သးဂီၤ, ယကဒုးကဒံးတၢ်လၢယသးဆါန့ၣ်လီၤ. ယမ့ၢ်ပီၣ်လဲၣ်ဧါ, ယမ့ၢ်ပယိၤဧါ, အဂ့ၢ်ဒ်အံၤ, နပာ်တၢ်ပၢၤယၤ, တၢ်ပၢၤယၤလီၤ. တုၤယစံး, ယမံ, ယလီၢ်မံကမၤမုာ်ထီၣ်က့ၤယၤ, ယလီၢ်ကမၤစၢ်လီၤယကအုကစွါန့ၣ်ဒီး, နမၤပျံၤယၤလၢတၢ်မံမီၢ်ဒီး မၤဖုးယၤလၢထံၣ်တၢ်လၢညါခီလီၤ. ဒီးယဃုထၢလၢယသးလၢာ်တၢ်သံအါန့ၢ်ယသးသမူတက့ၢ်လီၤ. ယသးဘၣ်အၢယသးသမူ, ယသးသမူ, ယမူလီၤထူလီၤယိာ်န့ၣ် ယသးတအိၣ်ဘၣ်. ပျဲယၤတက့ၢ်. အဂ့ၢ်ဒ်အံၤ, ယမုၢ်နံၤတဖၣ်မ့ၢ်တၢ်ကလီကလီလီၤ. ပှၤကညီလၢနပာ်ဒိၣ်ပာ်ထီအီၤ, ဒီးပာ်သးလၢအလိၤ, ဒီးအိၣ်သကိးအီၤကိးမုၢ်ဂီၤဒီး မၤကွၢ်အီၤတထံၣ်ဃီန့ၣ် မ့ၢ်မနုၤတမံၤလဲၣ်. နတဃၣ်ကဒါနသးလၢယၤ, ဒီးတပျဲယၤတုၤယယူၤလီၤ ယထူပျဲၤထံန့ၣ်လီၤ. ဒီးနကအိၣ်ဒံးဆံးယံာ်လဲၣ်. ယမ့ၢ်မၤတၢ်ဒဲးဘးဒီး မ့ၢ်ယမၤနၤဒ်လဲၣ်. ယမ့ၢ်မၤတၢ်ဒဲးဘးဒီး မ့ၢ်ယမၤနၤဒ်လဲၣ်. ပှၤပၢၤပှၤကညီတဖၣ်တဂၤဧၢ, နပာ်ယၤလၢနခးတၢ်အပနီၣ်တုၤယကဲတၢ်ဝံတၢ်ယိာ်လၢယလိၤဒၣ်ယဲ မ့ၢ်အဘၣ်မနုၤလဲၣ်. ပှၤပၢၤပှၤကညီန့ၣ် မ့ၢ်မတဂၤလဲၣ်, ကစၢ်ယွၤလီၤ. အဝဲကတိၤတၢ်ဒီးကစၢ်ယွၤလီၤ. ဒီးနပျၢ်ဘၣ်, နတပျၢ်ဘၣ်ယတၢ်ကမၣ်ဒီး နတမၤပူၤဖျဲးယၤဒီးယတၢ်ဒဲးဘးန့ၣ် မ့ၢ်အဘၣ်မနုၤလဲၣ်. ယမၤကမၣ်ဘၣ်နၤ, ဘၣ်မနုၤနတပျၢ်တၢ်ကမၣ်လဲၣ်. နတမၤပူၤဖျဲးယၤဘၣ်န့ၣ် ဘၣ်မနုၤလဲၣ်. အဂ့ၢ်ဒ်အံၤ, ခဲကနံၣ်အံၤ ယကမံလၢဟီၣ်ခိၣ်အကမူၣ်အကျါ, ဒီးနကဃုယၤသပှၢ်ပှၢ်ဒီး ယတအိၣ်လၢၤဘၣ်. ခဲကနံၣ်အံၤ ယကမံလၢဟီၣ်ခိၣ်အကျါ ဒီးနကဃုယၤသပှၢ်ပှၢ်ဒီး ယတအိၣ်လၢၤဘၣ်. တဲဝဲဒၣ်ဒ်န့ၣ်အသိးမ့ၢ်နီၤ. အဝဲအံၤန့ၣ် ပကတဲတမံၤလၢ စီၤအလံၤစဖး အဝဲကတိၤတၢ်ဝံၤအလီၢ်ခံန့ၣ် စီၤယိၤဘးကတိၤတၢ်လီၤ. အဝဲအံၤန့ၣ် ယကပာ်ပနီၣ်ဃာ်ဖဲအံၤလီၤနီၤ. ပှၤတဂၤကတိၤတၢ်ဝံၤဒီး စီၤယိၤဘးကတိၤတၢ်, အဝဲအံၤန့ၣ် ယပာ်ပနီၣ်က့ၤဖဲအံၤလီၤ.